န့ၢ်အီၤဘ့ၣ်ဘ့ၣ်ဧါ. နီၢ်ချံမုၢ်ကနၤ, မုၢ်အခီယၤနီၢ်ချံတၢ်ခုတံၢ်. ပှၤယလူဖံမၤညါခံဘ့ၣ်န့ၣ်, ကျီလီၤလံနီၤ, ကျီလီၤ. လူဖံတၢ်ကညါမတၤညါဆူၣ်ဧါ. ညါဆူၣ်နီၤ. ဖိဖိဖိနီၤ, ကတိၤလီၤမူတိၤလံ, ဟံးဒုးလၢတကၠိၣ်နီၤ, ပှၤထံဆးနီၤ, ထံဆး ထံဆး, ပှၤကိးယဲလဲၣ်, ကျီ, สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ, တဂီၤညါအံၤ ကလဲၤဟးလိာ်ကွဲလၢလၢကတၢၢ်, ကလဲၤလဲၤလဲၤ, လူဖံတဂၤ မုၢ်ဂၤတဂၤ လဲၤဆၢလီၤအဲၣ်တဂၤနီၤ, တဲကမၣ် ပလဲၤလူဖံလီၤအဲၣ်မး, လူဖံကၠီအဲၣ်, အံၤကလဲၤဟးလိာ်ကွဲလၢလၢကတၢၢ် ကလဲၤအီၣ်ဝံၣ်မ့ၢ်နီၤ, အီၣ်ဝံၣ်မ့ၢ်, ပုၢ်ဖိဝဲၢ်ဖိ, အီၣ်ခိးကွၢ်ထံၣ်နီၤ, မၤလဲၤကဲလဲၣ်တဲတဘၣ်ဘၣ်, အံၤမုၢ်ဂီၤယဲဝဲအံၤဒုး အဝဲလဲၤယလဲၤဆီထံ ဂ့ၤမးနီၤ, ကလဲၤဟးလၢပှၤကညီကီၢ်နီၤ, စံးဆၢသ့တဘျီ, ပှၤ လူဖံနီၢ်ချံ ဖးန့ၣ်နီၤ, လူဖံကၠီအဲၣ်နီၤ, မ့ၢ်လီၤကိးကမံၤ ကိးမံၤကမၣ်တကဲး ပုၢ်ဖိဝဲၢ်ဖိ မုၢ်ဖးတံၢ်နီၤ, တကွၢ်လၢ ထီၣ်ထံလီၤညါ, တၢ်ဂၤ တၢ်ခုၣ်တဂၤကဲဆီထံနီၤ, ယတၢ်တပာ်ပှၤကညီကီၢ်, ယတၢ်တပာ်ယိၤကီၢ်နီၤ. အံၤနီၤ ဟဲတုၤလၢလူဖံခံဂၤနီၤ, လူဖံခံဂၤမံတီၢ်လၢမုၢ်နၤလံနီၤ, လူဖံကၠီၤစိလၢလူဖံဖးကီၢ်နီၤ, ပှၤယလူဖံခံဂၤလၢအီၣ်ခိးဒၣ်လၢမုၢ်နၤလံ, ဟဲအီၣ်ခိးဒၣ်ဟဲမံခိးဒီးကးနီၤ, ကးလၢကးဖးဒိၣ်နီၤ, ဘၣ်မံခိးနီၤ မံခိးဘၣ်လီၤကလီၤမၢ်နီၤ, ကးဖးဒိၣ်ကလီၤမၢ်နီၤ, အံၤပုၢ်ဖိဝဲၢ်ဖိလၢ အံၤပှၤကိးဝဲလၢကတၢၢ်နီၤ တၢ်ခါအံၤ, အံၤလၢလၢပျၢၤပျၢၤလဲၤလဲၤ လၢဖးဒိၣ်လဲၤလဲၤနီၤ, လၢဖးဒိၣ်လဲၤလဲၤလီၤ, ကဲကွံာ်ဖးဒိၣ်နီၤ တၢ်ခါအံၤ. အံၤနီၤ ပုၢ်ဖိဝဲၢ်ဖိ မုၢ်အဖါတံၢ်, ပှၤဟဲလီၤတုၤလၢ လၢကတၢၢ်လံနီၤ အံၤလဲၣ်, ပျဲလူဖံနမံလၢမုၢ်နၤလံဧါလူဖံ, အီၣ်ခိးဒီးကးဖးဒိၣ်မ့ၢ်ဧါ, န့ၢ်အီၣ်ဘ့ၣ်ဘ့ၣ်ဧါ, ယသရၣ်ဖးဒိၣ်လဲၤလီၤကွၢ်တဟးက့ၤထီၣ်ဒံးဘၣ်, လဲၤဆဲးဒံးဘၣ်နီတဒုဘၣ်, လဲၤဆဲးဒံးဘၣ်ဘၣ်နီၤ, တၢ်န့ၣ်ဆဲးဒံးတကျဲၤ မၤလၢဖံကၠီ, နီၢ်ချံမုၢ်, နီၢ်ချံမုၢ်ကနၤ, မုၢ်အခီယၤနီၢ်ချံတၢ်ခုၣ်တံၢ်, နလဲၤလၢမဲာ်တရံးဒုးမုာ်ဘၣ်ဒီး, ခုၣ် ဖံလဲၤကွၢ်ကးဟးက့ၤလံ, ဘၣ်ညၣ်ပှဲၤဘ့ၣ်လၢ, ဘၣ်ပှဲၤဘ့ၣ်လၢ, လွံၢ်ဘ့ၣ် လွံၢ်ဘ့ၣ် အဆံးဆံးခံဘ့ၣ် အဒိၣ်ခံဘ့ၣ်, ဟဲဃုအီၣ်ဃုအီတနံၤညါနီၤ, ကွၢ်ချၢၣ်ထူထံၣ်နီၤ, ဟဲခးဒီးထိၣ်လၢသ့ၣ်သၣ်နီၤ, ပုၢ်သ့ၣ်ဝဲၢ်သ့ၣ် ကွၢ်လီၤကွၢ်ထံၣ်နီၤ, တုၤလၢမုၢ်ဘၣ်ခါန့ၣ် တထံၣ်ကျီၢ်ပူၤဒံးဘၣ်နီၤ, ထိၣ်ဖိလံၣ်ဖိဟဲသ့ၣ်ခံတထံၣ်ဒံးဘၣ်ခါ တၢ်ခုၣ်တၢ်ကသွံလီၤအါနီၤနီၤ, ခိးကွၢ်ခဲကတုၤတၢ်ကသွံအီၣ်စဲး လဲၤခးထိၣ်ဒံးလၢချၢၣ်ခံန့ၣ်, ချၢၣ်န့ၣ် ပကခးဒီးတၢ်လိၣ်နီၤနီၤအံၤ, ခးဒီးချံကွၢ်လီၤ ထိၣ်ဘီကၠီလီၤဖိနီၤ, ထိၣ်နီၢ်ဒိၣ်ဟဲက့ၤနီၤ, ခွါချၢၣ်ဟဲက့ၤနီၤ, ပကလဲၤလၢ ပလဲၤညၣ်လူဖံ, ညၣ်ဖးဒိၣ်မးနီၤ, တၢ်ခံဘိဒိၣ်ကတၢၢ်လီၤနီၤ, လၢခံဘိဆံးတၢ်လီၤ, ဘၣ်ယဲန့ၣ်လီၤ, ကွၢ်လဲၤဒီးကၢ်ဂီၤညါဘၣ်လွံၢ်ဘိလီၤ, တၢ်ခံဘိဆံးကတၢၢ်လီၤနီၤ, လၢခံဘိဒိၣ်ကတၢၢ်လီၤ. နတအီၣ်ဂီၢ်လံနီၤလူဖံနီၤ, ပှၤနကၠီထံခွဲးတခွဲးမၤမတၤလူဖံ, တၢ်ချံနီၤ, ဘၣ်ကိၢ်လီၤကဲးနီၤ. လၢသးစဲး ဟဲကွၢ်စဲးဂီၤညါ ဘၣ်ညါလွံၢ်ဘိလီၤ, တၢ်ခံဘိဒိၣ်ကတၢၢ်လီၤ, ဘၣ်တအီၣ်ဂၤလံဃီဒီး ဃုမုာ်န့ၣ်န့ၢ်အီၤဒံး, ဘၣ်မ့ၢ်မုာ်န့ၣ် ဘၣ်န့ၢ်အီၤနီၤအီၣ်ဘၣ်, တဆူၣ်ချ့နီၤ, နကဲကွၢ်ဒီး ပလဲၤလံ, နကၠိလီၤဃဲၤတဘ့ၣ်, ကွၢ်ကၠိညါဒံး, ညါ, ကွၢ်ကၠိညါဟဲကၠိလီၤဃဲၤနီၤ, ညါဒိၣ်ဒိၣ်တၢ်ဂ့ၤယၤ, ပှၤကွၢ်ကၠိနီၤ အံၤနီၤ ပုၢ်ဖိဝဲၢ်ဖိနီၤ မုၢ်ဂၤဖါတံၢ်, ပှၤယလူဖံမၤညါခံဘ့ၣ်န့ၣ်, ဒိၣ်ဝဲတဆံးဘၣ် ဘၣ်ပိာ်နီၤ, ကဖီ, ကမၤအီၣ်ကဲတဲတဘၣ်မးနီၤ ပုၢ်ဖိဝဲၢ်ဖိ အီၣ်ခိးကွၢ်ဒ်နီၤ, န့ၣ်ယလူဖံကၠီက့ၤထီၣ်လံနီၤ, က့ၤထီၣ်လံဟံၣ်လံ လၢဖံနမၤအီၣ်ကဲလၢဖံ, အဖီနီၤ, ယပုၢ်ဖိဝဲၢ်ဖိအီၣ်ခိးကွၢ်ဒ်နီၤ, ဝဲလူဖံန့ၣ် အကဲအိၣ်ဒံးကံနီၤ ကမၤအီၣ်ကဲလၢအီၣ်ခိးကွၢ်ဒ်နီၤ, ကွၢ်ဘၣ်တကိးဒ်နီၤ, ကျီလီၤလံနီၤ ကျီလီၤ, ညၣ်ဒံး, ကနၤမးနီၤ ညၣ်တခါ ဖးဒိၣ်အံၤနီၤ ခံဘ့ၣ်န့ၣ် ဘၣ် 1 ကံလိဘျဲၣ်ညါနီၤ, ဘၣ် 1 ကံလိ 5 6 ဘၣ် 1 ကံလိ 6 6 7 6 တဘၣ်မးနီၤ, ပုၢ်ဖိဝဲၢ်ဖိ တဘျီဒီးကဖီလီၤ ဝံၤဝံၤဆၢဆၢနီၤ, ပုၢ်ဖိဝဲၢ်ဖိနီၤ. အံၤကဖီဒၣ်န့ၣ် ဖီလၢတူမ့ၢ်ကျိကပၤနီၤ, တူမ့ၢ်ကျိလၢတၢ်ခါတူမ့ၢ်ကျိနီၤ, လၢတပၤန့ၣ် လၢတပၤန့ၣ် အကဲပညီကီၢ်နီၤ, လၢတဖျိလၢပညီကီၢ်, ဟဖီဒၣ်န့ၣ် ဖီလၢယိၤကီၢ်တပၤနီၤ. ညၣ်တဘျ့ဝံၤနီၤ, တၢ်ခါဘၣ်, လူဖံတၢ်ခါညၣ်မတၤညၣ်ဆူၣ်ဧါ, ညၣ်ဆူၣ် နီၤ, ညၣ်ဆူၣ်တခါဒီးဘ့ၣ်ဖးဒိၣ်နီၤ. ညၣ်အိၣ်လၢဘျ့တခါညၣ်မတၤလဲၣ်, ညၣ်ကီၢ်လဲၣ်နီၤကီးလၢ, ညၣ်ကီၢ်လဲၣ်နီၤ, ညၣ်ကီၢ်လဲၣ်တဘ့ၣ်, ညၣ်ဆူၣ်တဘ့ၣ်နီၤ. ပှၤနဃဲၤတဘ့ၣ်အါယၤမးနီၤ. ဃဲၤဝဲဒွးလၢကဟဲကၠီလၢသူမ့ၢ်ကျိဘၣ်မး. ကျီလီၤညၣ်ဝံၤလံနီၤ, ပုၢ်ဖိဝဲၢ်ဖိနီၤ, အံၤက့ၤဖီလီၤ. လဲၤဃုန့ၢ်လီၤခီဒီး, ထၢန့ၣ်တၢ်ခါအံၤ, တၢ်နၢမူခါအံၤ, န့ၣ်မး, ခီန့ၣ်ဒီးအီၤ, ပုၢ်ဖိဝဲၢ်ဖိနီၤ, ကတိၤလီၤမုၢ်တိၢ်လံ, မုၢ်တိၢ်မး, ကတိၤယီၤ, ဝၤကဖီဖးန့ၣ်နီၤ, ညၣ်လဲၣ်, ပှၤဖီတစဲးဘၣ်လၢ ဖီ, အါတလၢအီၣ်တဝံၣ်ဘၣ်နီၤ, အီၣ်တဝံၣ်မးအီၣ်တလၢဘၣ်နီၤ, ဃ့မးဃ့, န့ၣ်ဆ့ကၤဖဲလၢ်န့ၣ်, ဆ့ကၤဖဲလၢ်န့ၣ်, ဖီတဘျီဖီဆၢနီၤ, ပှၤဖီမုၢ်တၢ်ဟဲမၤတဘူၣ်ဘၣ်နီၤ, ပှၤဖိဆါလၢလံ, ဘၣ်လူဖံယၤဒီးအီမုၢ်တၢ်, တန့ၢ်ဘၣ်နီၤ, အီန့ၣ်နီၤ, မၤအါတဂ့ၤ မၤသၢကလိာ်သၢကလိာ်ဘၣ်လံ, မၤမုၢ်တၢ်တဖျၢၣ်ခံဖျၢၣ်ဘၣ်လံနီၤ, ပှၤအီၣ်ခိးကွၢ်သ့နီၤ ကဖီဒ်လဲၣ်, ဖီဆၢ, ဖီဆၢ, မုၢ်တၢ်မး မုၢ်တၢ် မၤလၢမုၢ်တၢ်ကမူလၢ်, နမ့ၢ်ယါနီၤ နမ့ၢ်ယါနီၤ, တယီအိၣ်ဝဲတန့ၣ်န့ၣ်, တယီအိၣ်ဝဲတၢ်လီၢ်န့ၣ် တယီအိၣ်ဝဲန့ၣ်, ညါတခါအံၤ, ထံမး, မၤသဝါနီၤ, ထံမး, ထံအီၤ, ဖီဒၣ်ဒီးဘၣ်မၤထံလၢ်လၢ်သးနီၤ, ဖီကလဲၣ် ဖီအီခိၣ်ထံနီၤ, ဖီဟံၣ်ဆိထံ, မ့ၢ်ခုၣ်ညါ, နလံာ်ထီလၢခူလီၤဃိမးဘျီ, ဟါ ကဲလံ, ခိၣ်ကျးလီၤဝဲဒုးမးအံၤ, ဘၣ်ခီဘၣ်အါဒီးလီၤမံၤခိၣ်ကျး, သွေးဘိဝဲတၢ်ဒုးတိၢ်ဟဲလၢပဒိၣ်, ညၣ်အုၣ်တိၢ်ဘၣ်ဝဲအန့ၣ်န့ၣ်, ပဲပဲ, အမံၤပၢၤဖီမဟါမုၢ်ဘၣ်လီၤအံၤလီၤ, တၢ်ခံးကျါ, တၢ်တခါအံၤ ပှၤတိၢ် ဖိသၣ်အီၣ် ဖိသၣ်ဝါ, လၢတယီ, ဖိဒိၣ်သုဖီဒၣ် မ့ၢ်ခိၣ်ကရိၣ်, မ့ၢ်ဘၣ် မ့ၢ်ခိၣ်ကရိၣ်ဘၣ်န့ၣ်, လီခီအိၣ်ဝဲဘ့ၣ်ဘ့ၣ်က့ၤ အံၤနီၤ ပုၢ်ဖိဝဲၢ်ဖိနီၤ ပှၤသ့လီၤအံသၣ်ဆိကမိၣ်ဝံၤလံနီၤ, ဟံးဒုးလၢတကၠိၣ်နီၤ လၢတကၠိၣ်မး အိၣ်ခိးကွၢ်ထံလီၤ, ဘၣ်ဆၣ်ကွၢ်တဘျီဒီး အံၤနီၤ ပုၢ်ဖိဝဲၢ်ဖိ, ပှၤသ့လီၤ ဘ့ၣ်ဆံၣ်ဒီးဝံၤလံနီၤ အံၤဘ့ၣ်ဆံၣ်ဒီးလဲၣ်, ပှၤမုၢ်ဒီး သ့လီၤဘ့ၣ်ဆံၣ်ဒီးသးပ့ၤနီၣ်ဒိးတၢ်ဂီၤမူနီၤ, ဘၣ်ဆၣ်ကွၢ်ထံနီၤ ဘၣ်ဝံၤဆၢတဲတဘၣ်ဘၣ်, ဘၣ်နမူမးနီၤ, လိတမံၤ ပှၤထံဆးနီၤ ထံဆးထံဆး မၤလၢအဝဲမၤလၢ ဘျးအံသၣ်စဲးန့ၣ်, ဘျးထံလၢစဲး, ဘျးအံသၣ်စဲး သ့အံသၣ်စဲးနီၤ ပုၢ်ဖိဝဲၢ်ဖိနီၤ ကွၢ်ဒၣ် တၢ်အဖါတံၢ်လဲၤထီၣ်ဖဲန့ၣ် အခါကျိလၢ ပှၤထံဆးနီၤ ပုၢ်ဖိဝဲၢ်ဖိ ကနး, ပှၤစုလီၢ်ခံဂၤဒီး အိၣ်တဆံခံဂၤဒီး ပှၤဝံၣ်ယၤနီၤ အိၣ်တဆံတဂၤတဝံၣ်ဘၣ်နီၤ. အမ့ၢ်လီၤယၤ, ထွဲလၢဘၣ်နီၤ အကျါက့ၤယၤ ထွဲဆ့ အံၤနီၤ ပုၢ်ဖိဝဲၢ်ဖိနကွၢ်ဒ်လီၤအီၣ်ယၤ, ပှၤညၣ်သူမှဲကျိနီၤ, တဘိဘိဖးဒိၣ်မးန့ၣ်, ယကအီၣ်မ့ၢ်နီၤ ပုၢ်ဖိဝဲၢ်ဖိနီၤ, အိၣ်ခိးကွၢ်န့ၣ်နီၤ, ပှၤမုၢ်အဖါတံၢ်လဲၣ် အဝဲယလူၢ်ဖံၣ်လဲၣ်, ကအီၣ်မ့ၢ်လီၤ. ယလဲၤထီၣ်ကီၢ်မူကီး တုၤတုၤလၢက့ၤဒီးဖဲမဲာ်ညါလီၤ. အံၤနီၤ ပုၢ်ဖိဝဲၢ်ဖိနီၤ ကအီၣ်မ့ၢ်လီၤနီၤ, အံၤလီခီလံ, လီခီတခါအံၤ ပှၤကျီၢ်ဒီးဝါနီၤ, ပှၤကိးယဲလဲၣ်, ကျီၢ်, ပှၤကိးကျီၢ်နီၤ, လၢဖျၢၣ်နီၤချိၣ်, လၢပှၤညါနီၤကျီၢ်နီၤ, အဝဲ, တကျီၢ်နီတကျီၢ်သးနီၤ, ကျီၢ်ဝဲကဲနီၤ, တၢ်နီၣ်မ့ၢ်ပူၤဝံၣ်မးသးလၢ, ဆိကမိၣ်ထမဒါဘၣ်ဒီး, နီၣ်ဝဲအယၣ်သးဟဲ, ယမး, နီၣ်ဝဲပျးဝဲ, မ့ၢ်လၢလၢဝဲတလၢာ်ဘၣ်, ပုၢ်ဖိဝဲၢ်ဖိလၢ ကအီၣ်မ့ၢ်လဲၣ်ကွၢ်လံ, ဝါမ့ၢ်လၢကသူဂ့ၤမးနီၤ, တၢ်တခါအံၤ ကသူတခါဟဲကၠီၤလၢဟံၣ်နီၤ, ပှၤဒ် ယမုၢ်ဟဲကၠီၤလၢဟံၣ်, မ့ၢ်တခါအံၤဟဲကၠီၤလၢဟံၣ်ယဲနီၤ, တၢ်တခါအံၤလူဖံခံဂၤန့ၣ် ဖီအီၣ်ဘၣ်ယဲနီၤ, ပှၤဖီမ့ၢ်ကစၢ်ပျးဖးနီၤ, မ့ၢ်ဒ်ဟဲပျးဖးနီၤ, ပျးဖးန့ၣ်, ပျးဖးဒ်, ဘၣ်နီတမံၤမးဝံၣ်မးနီၤ, မ့ၢ်ဧါ လူဖံလီခီမး, လူဖံယၤလီခီဘၣ်မၤလီခီလၢဘ့ၣ်န့ၣ်, တၢ်လီၤမၤကိးကဲလီၤ, တ့ၢ်မ့ၢ် ဧါ, မ့ၢ်ဟးအီလၢဘၣ်လၢ, တၢ်လၢအပူၤတခါမ့ၢ်ဆူ, ယၤပူၤက့တပၢၢ်မ့ၢ်ဧါ ဒီးလီခီအိၣ်လၢတဘ့ၣ်ဒီး တဘ့ၣ်ကဆိအီၣ်ပူၤဒီး ဟဲဆဲးလီၤ, ဝဲ မၤဘၣ်ဆဲးလီၤမၤဘၣ်, မၤလၢဟီ, လၢပှၤတဂၤပအီၣ်ညၣ်, အိၣ်ဒၣ်ဝဲအီၣ်တသ့, ညၣ်နီၤ ဆိကမိၣ်သ့ၣ်ကိးတမ့ၢ်ဘၣ် ဘၣ်ဆ့ၣ်နီၤ အယၤပယၤဒ်နီၤ ပုၢ်ဖိဝဲၢ်ဖိ, အမ့ၢ်လၢနီၤ ပုၢ်ဖိဝဲၢ်ဖိနီၤ, အဘၣ်တကိးမ့ၢ်လဲၤဟီန့ၣ်, အဘၣ်တကိးမ့ၢ်နီၤ ပုၢ်ဖိဝဲၢ်ဖိ အီၣ်ယံၤအိၣ်ဘိ တဲတဘၣ်ဘၣ်နီၤ, အီၣ်ယံၤ လၢအီၣ်ကျီသးန့ၣ် မ့ၢ်အဖိခွါ, လူဖံယၤဝံၤနီၤ အကနးနီၤ, ဘၣ်မ့ၢ်ကဲလီၤနီၤ, အဝံၤဝံၤ, အီၣ်မ့ၢ်ဝံၤန့ၣ် ကလၢဟးလၢပှၢ်ကျါဒ်ဒီးနီၤ, အီၣ်ကွၢ်တကွၢ်ဒ်ဒီး, နီၢ်တလီၤတဲ, နီၢ်တမူကီၢ်ခံဘ့ၣ်မး, ပှၤမ့ၢ်လူသၣ်လီၤ လူသၣ်, မ့ၢ်ကိးစုသၣ်မၤဒ် မ့ၢ်လူသၣ်ယပှၤ ကွၢ်ဘိဘိလဲၣ်, ညၣ်ခိၣ်သၣ်ဃံနီၤ အံၤ, ညၣ်ခိၣ်သၣ်ဃံ ကွၢ်ဘိဘိလဲၣ်, ညၣ်ခိၣ်သၣ် ညၣ်ခိၣ်သၣ်, ယၤအံၤ, မ့ၢ်လၢတဘ့ၣ်ဒီးယၤလီၤ, ကလ့ဒ့ခံဘ့ၣ်, အိၣ်နအီၣ်ခိၣ်ဝဲ, ပှၢ်ဖုမးဒီး, ကိၢ်ဒီး, မ့ၢ်မ့ၢ်ဝဲ မ့ၢ်တဝံၣ်အီၤဘျီဒီး, မၤဘၣ်ယဘၣ်, ဆိက့နၤတချုး, ယၤအံၤ ဝံၤမ့ၢ်ဧါလၢ, မုၢ်ဂၤဝံၤဧါ မုၢ်ဂၤ, ဖုဘိဝဲၢ်ဖိနီၤ ကိးမ့ၢ်ယိနီၤ, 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 ဟးအီၣ်ဝဲမ့ၤ အီၣ်ဝံၣ်မ့ၤ အီၣ်ဝံၣ်မ့ၤ, အီၣ်ဝံၣ်မ့ၤ, အိၣ်လၢဒီးနအီၣ်မ့ၤတဝံၣ်ဘၣ် နဟဲအီၣ်လၢပှၢ်ပူၤ နအီၣ်ဝဲအါလၢ်, ကနၤ, သူမွဲကျိဃၣ်န့ၣ်, သူမွဲကျိဃၣ်န့ၣ်တဘၣ် ပှၤအီၣ်မ့ၤလွံၢ်ဂၤန့ၣ် သရၣ်ဖးဒိၣ်လဲၤလဲၤနီၤ, သရၣ်ဖးဒိၣ်လဲၤလဲၤလီၤ, အဝဲ, ဘၣ်ယဘၣ်, အဝံၤအီၣ်ဆၢမ့ၤသ့, နီၣ်ဝံၤန့ၣ်, နီၣ်ဝံၤ, ဝံၤနီၤ, ဘျီမ့ၢ်နီၤ, ဖုဖဲဖိအီၣ်မ့ၤနီၤ, လၢကတၢၢ်နီၤအံၤ, အီၣ်မ့ၤလၢမဲာ်ပျီခိၣ်အံၤကနၤလီၤ, တုၤဟဲဘၣ်ဘျီဘျီယၤလၢကတၢၢ်, ဟဲအနီတဘျီဘၣ်နကွၢ်လၢ, အဝဲဒၣ်တၢ်ဂီၤမူန့ၣ် မုၢ်ဂၤအီၣ်တပှၢ်တဲမၤတၢ်ကျိၤ အဝံၣ်ဆၢတဲအီၤ, အဝံၣ်မး, လဲၤအီၣ်မ့ၤဖဲဖဲအံၤ အဝံၣ်ကိးဘျီဒဲး, မ့ၢ်အီၣ်လၢဟံၣ်န့ၣ်ဝံၣ်ဘၣ်. လၢလူဖံအီၣ်မ့ၤလဲၤထီၣ်လၢကစၢၢ်ကပျၢ်မ့ၢ်ဧါ, လၢပှၤညီကီၢ်နီၤ, လၢပှၤညီကီၢ်ဟီ ကခီပှၤညီကီၢ်လံ, ဟးလိာ်ကွဲလံ, အီၣ်ဆိမ့ၢ်, ခါယတၢ်ကသွံလီၤလဲၤနီၤ, ထံၣ်လီၤသ့ၣ်ခံဝဲက့ၤလီၤ. ဘၣ်လဲၤတၢ်ယံၤဧါ, အီၣ်ဆိမ့ၤလံ. တၢ်လၢပှၤတဘျီနီတဂၤဒီး, အမဲာ်ဆှးအီၤဒီး, တၢ်ကသူဘၣ်လဲၣ်, တၢ်ကသူမနုၤဒ်လဲၣ်, အဝဲ, ခိၣ်ကံတၢ်ဒီးထီၣ်ညၣ်, ထီၣ်ညၣ်အိၣ်တၢ်လီၢ်ခံနီၤ, ထီၣ်ညၣ်တၢ်လီၢ်ခံနီၤ, ဘျီလၢညၣ်ထီၣ်ညၣ်ထီၣ်ညၣ်အံၤ, ထီၣ်ညၣ်လၢဘၣ်ဆိယၤလီၤ, အီၣ်ဝဲ, အဝဲခိၣ်ကံတၢ်နီၤ, ဝံၤလၢတၢ်ယၤနီၤ. အညၣ်အီၣ် မ့ၢ်ဘျဲၣ်ယဲနီၤ. ယအီၣ်ဖီၣ်ဂဲၤသၢယါယလီၤ, နအီၣ်ဖီၣ်ဂဲၤလၢဆသူယဒါအီၣ်မး. ယတဲနၤ အဲမ့ၢ်ဘျဲၣ်ဟီ, ပယုၢ်တၢ်အခံဂီၢ်ဘၣ်. ဘီၣ်လဲၤယၤ. ဘီၣ်ချီဖဲလီၤစိးဘၣ်. ချီ. ကနီၣ်မ့ၢ်လဲၤလဲၤကျီနၤဒံး. ဒါလဲၤဃီယၤလံ. တၢ်မၤဒံး. အိၣ်ဘျီ, တဲကျီ. ဘီၣ်တလဲၤဒီးတဲကျီ ယနကဘၣ်ဒ်န့ၣ်. ဘီၣ်လဲၣ်. ဘီၣ်. ဘီၣ်အိၣ်ဒီဒူၣ်ဒီး ဝဲခိၣ်တခိၣ်န့ၣ် ဘီၣ်တလဲၤဒီး. ဘီၣ်မၤလၢၤဘၣ်. ဟဲကနၤ, မၤဝံၤထၢဘျီ. ဘီၣ်ဝဲတုၤ. ကိးစံးသးဆၢနီၤ. ယမၤလဲၤကျီအိၣ်နံၤဘီၣ်တဲ. လီၤဝဲတုၤ. မ့ၢ်ယအီၣ်ကိးပယဲၢ်ကွၢ်လၢဘူးဘၣ်. ကိးစံးသးဆၢန့ၣ်. ကိးစံးသးဆၢ. တၢ်အံၤတၢ်လီၤ. ဒ်သိးယိၤဝဲကးလံနီၤ ဘၣ်ဒုးအီၣ်တၢ်ကၠူၣ်မး. လဲၤလီၤဝံၤလီၤ. အလွံၢ်ဖိနီၤ တမ့ၢ်သ့ဘၣ်နီၤ. စံးပှၤယဲအရမုၢ်ပှၤမုၢ်ပှၤသၢ. ပူဖိဖိနီၤ အီၣ်မ့ၤအီထံဝံၤလံနီၤ, ကမၤကတၢၢ်တၢ်မူကၢ်န့ၣ်နီၤ. အံၤနီၤ ပကလဲၤလၢ ပကလဲၤဟးလၢပှၢ်ပူၤနီၤ. ကလဲၤဟးလၢပှၢ်ပူၤလီၤ ကမၤကတၢၢ်, ကမၤကတၢၢ်တၢ်မူကၢ်အံၤနီၤ. ပှၤညီလၢအပူဖိဝဲၢ်ဖိမုၢ်အပှၤတ့ၢ် ဖံဖုကိးဂၤဒဲးလၢကွၢ်တၢ်မူန့ၣ် အီၣ်ဆူၣ်အီၣ်ချ့, အီၣ်ဆူၣ်အီၣ်ချ့ကိးဒံကိးဂၤ, ဘ့ၣ်မုာ်သးဖှံ. မၤစံးဘၣ်ထီထီနီၤ, ကဲသုးခိၣ်သုးနၢ်ကိးဂၤဒဲး, ကိးဂၤလၢနံၣ်လၢကယၤကိးဂၤဒဲး, တကယၤလၢအဘျဲၣ်န့ၣ်ဝဲလီၤ. တၢ်ဘျုးဖးဒိၣ်, တၢ်ဘျုးဖးဒိၣ်, bye bye. အလၢမူထူခိၣ်ခိၣ်.